ပှၤအသးဂ့ၤ, ပှၤဆူအဝၤ, ဒ်သိးယွၤအကလုၢ်အကထါ သုတဘၣ်တၢ်တူၢ်ဘၢအီၤတဂ့ၤလီၤ. တဲဝဲ ทีตัสบทที่ 2 ข้อ 3 ถึง 5 บอกว่า ပကစၢ်ယ့ၣ်ၡူးခရံာ်တုၤအဘိ, ဒီးပဘၣ်ကစၢ်ယွၤအတၢ်အဲၣ်တၢ်ကွံ ဒီးအတၢ်အဲၣ်ဒိၣ်, ယွၤအသးစီဆှံအတၢ်ရ့လိာ်မုာ်လိာ်ယွၤတဂၤတဂၤဃီ အတၢ်ဆိၣ်ဂ့ၤဆိၣ်ဝါအမုာ်အခိၣ်ဒိၣ်တုၤလီၤယိာ်ဝဲအါလၢပှဲၤဒီး အတၢ်အံးက့ၤကွၢ်က့ၤ တၢ်ကဒူးကယာ် တၢ်ဘၣ်ဘူတၢ်ဘၣ်ဘျးက့ၤ တၢ်လဲၤထီၣ်ခိၣ်လၢသူၣ်လၢသးန့ၣ် မ်အကလီၤဘၣ်လၢယွၤအဖိမုၣ်ဖိခွါဟဲဒီးရ့လိာ် ဘူၣ်သကိးဘါသကိး နၢ်ဟူဘၣ်ထံကလုၢ်ယွၤကထါကိးဒံးနီၢ်ဒဲးယၢ်လိၤ, ဃုာ်ဒီးခရံာ်ဒီးအတၢ်အိၣ်ဖှိၣ်ယွၤအပှၤကိးမုၢ်နံၤဖိကီၢ်ဖိဒူဖိသၢဖိ, တုၤလၢပပှၤကလုာ်အတၢ်အိၣ်မူစးထီၣ်လၢခဲကနံၣ်အံၤဒီးဆူညါ, တုၤတၢ်အစိၤစိၤအကဂၤန့ၣ်တက့ၢ်. သရၣ်မ့ၢ်ဒၣ်ဝံၤလၢအစုတကပၤဘၣ်, ဒ်ဘၣ်လၢန့ၣ် သရၣ်မ့ၢ်ဒၣ်ဝံၤလၢအစုတကပၤဘၣ်, သရၣ်မ့ၢ်ဒၣ်ဝံၤလၢအစုတကပၤဘၣ်, အၤမ့ၣ်, န့ၣ်န့ၣ်သရၣ်မုၣ်မဲာ်သၣ်အီၤ, ကလီကလီ, မ်သဲးမၤလီၤ မ်သဲးကယါနၤ, ဖျီဒီးကိးဖျီလံ, สวัสดีครับ สวัสดีครับ ဘူၣ်ဘါဒီးဘူၣ်တီၢ်ဘူၣ်ဘါ, ကီၢ်ဖဲ, အၤမ့ၣ်, မၤဘူးကဘူၣ်ဘါဘၣ်လၢယၤ, ပဖုယီၢ်ဟဲဘါယွၤဝံၤ ကက့ၤလၢလီၤ, ဖုယီၢ်က့ၤလီၤ, ဖုယီၢ် ဖုယီၢ် ဒီးပှၤတၢ်ဖိသၣ်ခံဂၤလဲၤဒၢးစဲးက့ၤလီၤ မၢ်ပ့ၤနၤ ဟဲက့ၤလံဧါမ့ၢ်, မ့ၢ်ဟဲက့ၤတုၤလံ တဲယၤတဘၣ်လီၤ, တၢ်ကျီကန့ၢ်န့ၣ်တၢ်တဂၤအဖိမး, သံပီၣ်ထံဒီး, ဘၣ်ဒီးလၢအသးပှၢ်လီၤ, အိၣ်ခိးဒိၣ်, ရၢကယါဒီးသရၣ်မုၣ်, ယသးခုဒဲကံဒဲကံဒဲကံ, သးခု, သီသီ, သးခုဒဲကံ, အလါလါ ယသးခုမး အလါဝဲပာ်တၢ်စဲးကဲးသး ယကနီၢ်စဲးကဲးတသ့နၤတသ့, အဝဲဃ့ၢ်လီၤဒၣ်ကစၢ်လၢမၤဖိ, ကၢဝဲလၢကိာ်ဘိလိၤဒီး, ဆဲးလီၤစဲးကဲးသးလၢ, ကဲက့ၤဒၢးယၤပၢ်ကံ, နကလီၤတဲာ်ဟဲကၢ်ကဝံၤလီၤတကဲလီၤ. ဘၣ်ကိးဒီး ပှၤယဲဒၣ်ဝဲ, နမ့ၢ်တက့ၤဒံးဘၣ် တဲဝဲပှၤမဟါ, အဝဲ, ဆဲးအလိၤတဂၤန့ၣ် အဲၣ်ဒိးတဲဒၣ်နၤထံၣ်ယဲ, တဲန့ၣ်လၢဖိ, ခဲမဟါမး, တုၤလၢက့ၤတုၤလၢဟံၣ်, ဒီးပတချုးဒီးပဘါယွၤ, ဘိကန့ၢ်လၢယၤအီၤ, အလါလါ ယသးခုမး, မ့ၢ်မၤလၢ, မၤလၢ, မၤလၢဝဲဘၣ်တခါ လၢအဝဲက့ၤမၤလံ, ဖီဟုမ့ၢ်ဃ့, ဖီဟုမ့ၢ်ဃ့, ဖီမ့ၢ်ဃ့, ဖီမ့ၢ်ဃ့ကလီၤတဲာ်, ဖီတံၢ်လၢန့ၣ်, ကဲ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  ပှၤဖုယီၢ်လဲၤဘါယွၤဝံၤဟဲက့ၤ ဆူအီၤဒီးသဲးသၣ်ဒီးလံ, ဆူမးဆူဝဲနၤ, ဆူလဲၤလဲၤဒီး, အိၣ်လၢနကျီနကျါဖးဝံၣ်ညါတၢ်အိၣ်ဝံၣ်, ကဘၣ်က့ၤလၢ, ကဘၣ်က့ၤန့ၣ် ပထံၣ်လိာ်သးက့ၤလီၤ ခဲက, တထံၣ်ဘၣ်ယလဲၤဒုးထံၣ်နၤ, နဘၣ်လဲၤဝဲန့ၣ်, ဘၣ်လဲၤမ့ၢ်ဧါသရၣ်, ထိၣ် ဒံဒံဒံဘိယံ ဒံဘိယံ မီၢ်ယိ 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 လ့လ့ က့ၤဖျါ ဝဲလ့လ့ ပူၤ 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 ဖိဆံးယံၤလၢ်ဘၣ်လၢ်ဘၣ် ဟဲ အဘၣ်ဝဲတ့ၢ်န့ၢ်နၤဒီး နကိးယၤန့ၣ် ဟီဘုဒံတၢ်အဲၣ်ယၤဖးဒိၣ်လီၤ စီၤလီၤကွီကွီ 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 စီၤလီၤ မတၤဂၤလၢတၢ်န့ၣ် စီၤလီၤကွီကွီတၢ် စီၤလီၤကွီတၢ်န့ၣ် ကွၢ်တဲဘၣ် အဝဲလဲၤထံၣ်လၢစီၤလီၤကွီကွီယၤလီၤ ဒီးတၢ်နုၤ စီၤလီၤကွီကွီ စီၤလီၤကွီ စီၤလီၤကွီကွီ လီၤတဲာ်လံ အိၣ်ပူၤ ဘၣ်အိၣ် ဖှၣ် ဖှၣ် ကီၢ်သးဒီ ဖိဒါန့ၣ်က့ၤတုၤလၢမၤပဒါ ဝဲဖိဒါလဲၤလဲၤလၢ်န့ၣ် သရၣ်လွံၢ်ဂ့ၤအဖိဒါ ဘူၣ်ကဲဖိဒါ တၢ်လၢာ်ဖိဒါ အၢ တၢ်လၢာ် တၢ်လၢာ်လီၤ ပှၤအလိၤအိၣ်ဒီးတၢ်ခါန့ၣ် သး ဆီဖုန့ၣ် အဝဲသးဒ် နမၤဘျီဘှီဘျါယၤ လီၤဘၣ်အံၤ ပှၤလီၤဘၣ်နီၢ်လီၤဘၣ်အံၤလီၤဘၣ်ခံပူၤ အၢ ဖုယီၤ ဖုယီၤက့ၤလီၤဒီး ဘၣ်ယီၤဝံၤလံဧါ ဆိၣ်ဂ့ၤပျၢ်တၢ် အၤမ့ၣ် အၤမ့ၣ် ဘျါလံ ဘျါလံ ခံကပၤလၢ ဆိၣ်ဂ့ၤပျၢ် အၤမ့ၣ် အၤမ့ၣ် ဆိၣ်ဂ့ၤအါ ဟဲလၢပာ်ယွၤ ပဒိးန့ၢ်ဘၣ် တကိးဒီး ထံၣ်လံဒီးဘၣ်ကိး ကတိၤယံၤယၤ ဘၣ်ပစုလီၤတၢ်အံၤ ဘၣ်ဝဲလီၤ ဘၣ်ဝဲသ့ၣ်နဟဲမၤကွံာ်မၤကွၢ်ပတံၤမးတဘိလီၤ အံၤန့ၣ်လံဘၣ်ပ့ၤလီၤ ဝ့ၢ်မနုၤသးဝံၣ်ဒၣ် အီၣ်တၢ်တချုးဘၣ် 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 အပျီပျီ အပျီပျီ မဆါ တၢ်ရဲၣ်တၢ်ကျဲၤမီထိၣ်အတၢ်ပြၢ နလဲၤပြၢယၤ နဆိၣ်ဂ့ၤပျၢ်တၢ် အၤမ့ၣ် အၤမ့ၣ် အၤ မ့ၣ် ကဘၣ်ယၤ လၢဘိၣ်က့ဒၣ် တအိၣ်မး လၢပတဲဘၣ် နခီၣ်ဖံးလၢ နဖိခီၣ်ဖံး တၢ်လၢလၢခီၣ်ဖံးယၤတၢ်ခွဲး လၢတၢ်လၢလၢ လၢပဒါနခီၣ်ဖံး ဟဲ ပှၤကလဲၤနိတၢ်ဆါ လဲၤကွၢ်ဝဲဝဲစဲးဒံး လဲၤကွၢ်အစဲးဒံး လဲၤကွၢ်စဲးဒံးမ့ၢ်ဂ့ၤဧါ နိထီၣ်ညီလံဧါ ဖဲလဲၣ်သီအိၣ် ဘၣ်တုၤလၢကါဘျီ ပှၤဘၣ်တုၤလၢကါဘျီယဝဲ ဒီးကၠီပျးဝဲန့ၣ်မ့ၢ်လၢဘၣ်တုၤလၢကါန့ၣ် ဒီးတဲ ဒီးစဲးတအိၣ်တကမၤလၢ အသီတအိၣ်မၤလီၤ ဟါ ဟဲ ကနါဒီး ပှၤကွဲမုာ်မိၢ်ပၢ်သ့ၣ်တဖၣ် ကဘၣ်လဲၤကျဲးစၢးကြၢးတၢ်ရဲၣ်တၢ်ကျဲၤ လၢ ပှၤကွဲမုာ် နက့ၤလၢပၤရဒံစူၤန့ၣ် အိၣ်အီၣ်လီၤဝဲတမီၤဃီ ပှၤဝဲပှၤတူၢ်ဘျီကဲဘျီကဲ အယူကလံၤဝဲန့ၣ် နတၢ်ဘိအါလံအီၣ်ဘၣ်တဘိ ခံဟိကျဲကျဲ တနၤပှဲၤဘျီလဲၣ် တနၤတၢဘျီကၠီမၤကဲ တၢ်ဒိၣ်မူနၤအဲၣ်ဒိးဂ့ၤနၤလဲၣ် ဒီးနကက့ၤမးလၢလၢန့ၣ် တၢ်ရဲၣ်တၢ်ကျဲၤတဝံၤဒံး ဂုၢ်အိၣ်ဖဲလဲၣ် ဂုၢ်ဂုၢ် ဟဲထီၣ်လၢယကဲမး ကရၢကိ ဒီးတၢ်မ့ၢ်ဒ်ကွၢ်ကွၢ်ကွၢ် ဟဲပဃးဒီးယအိၣ်အီၣ် ဟဲက့ၤဒၣ်ဒၢ တကအီၣ်ဘၣ်ဒီး ယတၢ်ကစၢ် ခံဂၤ ခံဂၤဘၣ် တဂၤန့ၣ် 60 ညါယလီၤ ဒီးနဟ့ၣ်အ 60 အဝဲတစဲးဒၣ်ယဲၢ်ဘးဒီး 34 န့ၣ် 30 ဘးဒီးလဲၤလီၤဘၣ် လဲၤလီၤမနုၤလဲၣ် 30 န့ၣ် နဟ့ၣ်ယၤ နဘၣ်ဟ့ၣ်ယၤ 30 န့ၣ် နဘၣ်ဟ့ၣ်ယၤက့လီၤ နဘၣ်ထးဒၣ်ယဲၢ်ဘးဒီး 30 န့ၣ် မတၤလဲၣ်မးနီၤတၢ်န့ၣ် လဲၣ်နဒီး နလဲၤထးလၢယဲၢ်ဘးဒီး ယအီၣ်ဘၣ်လံ ယအီၣ်ဘၣ်လံ, ယအီၣ်ဘၣ် လံ, ဘၣ်လံယၤနၤန့ၣ် အီၣ်သံလီၤနီၤ. ဘၣ်ယၤဝံၤခဲန့ၣ် အီၣ်သံ လီၤ. အီၣ်မနုၤလီၤတၢ်ခဲ ပံပံ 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 အဝဲအူဒၣ်ယံၤကဲဘိန့ၣ် နအူဒၣ်တၢ် ပံပံ ကလီၤတဲာ် မ့ၢ်အူဒၣ် ပံပံ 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 အဝဲအူဝဲအစုနၢ်ဟူချ့ဝဲ ပံပံ ပံပံ အဝဲတိၤတဲာ်ဒီးမနုၤလဲၣ် လၢမုၢ်ဂၤဝံၤလံ ပံပံ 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 အဝဲအူဝဲ အိၣ်တြီ အိၣ်တြီဘၣ် အိၣ်ဖဲမုၢ်ဂၤဟဲလၢဟံၣ်လီၤ. ဝံၤ ဝံၤမးလၢယလဲၤမ့ၢ်သီခီတနံၤ နဟဲထၢဝဲဒံးတခါန့ၣ် ယီၢ်သ့လီၤ. ယမိၢ်လီၤ. ယမိၢ်န့ၣ်ယီၢ်သ့လီၤ. ပံပံ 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 ပံ အဝဲအံၤဘၣ် ယမိၢ်န့ၣ်ယီၢ်ကနၤအံၤလီၤ. ယမိၢ် သ့ၣ်ဃီ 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 သ့ၣ်ဃီတလီၤဖဲန့ၣ် ဘျိ ဒိၣ်ပှၤတပြၢလံ အချံယၤ ပှၤကိးယၤလၢဖိသၣ်ခွါ ပှၤ တလံၤတဘ့ၣ်န့ၣ် ချီကွၢ်ကွၢ် ဟဲ ဟဲ ကၠီလီၤကီ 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 က့ၤလၢဟံၣ်န့ၣ်နီၤ. စုဘၣ်အၢ ခံဘၣ်အၢ ခိၣ်ဘၣ်အၢ နခံဘၣ်လဲၣ် နခံဘၣ်လဲၣ် နခံဘၣ် နခံဘၣ်အၢ နခံဘၣ် အံၤ ဝဲကွံာ်ဒီးယၤလၢဆ့ကၤဝံၤပီၤ ဆ့ကၤသီထီၣ်သု အဘျုးတပၢ်ဘီဝဲလဲၣ် ဟဲအီၣ်ဝဲတၢ်လဲၣ်လဲၣ် ဖုယီၢ်အိၣ်လီၤ အလၢကဲလၢ ခဲလၢာ်ဂီၤမးခဲလီၤ ကွၢ်လီၤဘၣ်လၢဝါဝံၤမး နမံၤယါ မံၤယါ ဘိကၠါမး ယုၢ် ယုၢ်ယါ Okay, okay, very good. Okay, ဘိကၠါမး အၤမ့ၣ် အၤမ့ၣ် ကဝဲဃးကိးယါလဲၣ် ဝဲဒၣ်မၤတုၤလၢပတၢ်လီၤတဲာ်ဒီးနၤဧၢ, အီၣ်လၢၤဘၣ်တၢ် အီၣ်ဘူၣ်လၢန့ၣ် ကဝဲဃးကိးယါလဲၣ် ပှ့ၤန့ၢ် တပှ့ၤန့ၢ်ဝဲဘၣ် ကဝဲဃးကိး ပံပံ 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 ဟဲ က့ၤဒီးနၤစကဲးဒီး ယက့ၤဒီးချံ နက့ၤဒီးချံလီၤ လဲၤကွၢ် ပှၤကိးဒ်န့ၣ်လဲၤ နကိးနမါ ပှၤဝဲပှၤကိးလၢအဲၣ်ဒိၣ် ယလဲၤနကိးထံဂၤ ပှၤဟ့ၣ်တၢ်ကစီၣ်နံၤညါယၤ ယသီၣ်ဘၣ်ယၤနကိးနမါ ဝဲနၤ ဝဲ ဝဲဒိၣ် ဝဲနၤ ဝဲဒိၣ် နအီၣ်လၢဘၣ်အပူၤမး လၢကၠီပျီဆွဲ ဝဲမၤတဂ့ၤလီၤနၤ ကူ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  ကနၣ်ဒၣ်ချံဝဲဝဲတဂၤအံၤ ကနၣ်မနုၤလဲၣ် နကနၣ်တသ့ဘျၢလံ ဘျၢန့ၣ် အူ အူ ကယါ ယကလဲၤဟံးန့ၢ်အဆီဒံ ၣ် ထီၣ်ကမၣ်ကမံၣ်လၢအါလံ အါလံ ပှၤလၢကမၣ်တအိၣ်ဘၣ်ဒ်လဲၣ် နဘၣ်လံယၤန့ၣ်တဒ် အအံၤ အီၣ်မးတဘိဒီး အအီၣ်ဝဲဘျၢဘိလံဧါ အအီၣ်ဝဲဘျၢဘိလံဧါ ဘၣ်လံယ ကဲတဟါညါအိၣ်ကိးပာ်ဖိဒၣ် ပာ်ဖိထွံ လဲၤခီ ဝဲလိၣ်နၤန့ၣ်လဲၤခီ ပှၤမၢနလဲၤက့ၤ ယတလဲၤဘၣ်ယဲ ပှၤမၢယဟဲအိၣ်ကၠိနၤ ဒီးတၢ်ဆဲးယီၤ ဒီးတၢ်ဆါယၤ ဘၣ်ယၤတမုာ်လဲၣ် အနၤတမုာ်ယၤ နပရံသးလၢကီၢ်ချၢဒုးကွၢ်နၤဂ့ၤမး ပရံတဲ ပရံတဲ ပရံသးမ့ၢ်ယၤ ပရံ ပရံတဲ ပရံတဲ အလံဘၣ်လံ တီဘံကိကိ တီဘံနီၤ တီဘံနီၤ ကျေးဇူးပြု၍ တောင်းပန်ပါတယ် Thank you ငါးဘၣ် ကၣ်ဖဲတၢ်မနုၤ ကၣ်ဖဲတလိၤငါကၢ်လၢ ပျိကၢ်ကိး ပျိကၢ်ပျီဖံး လီၤတဲာ်ဖိ တမ့ၢ်ဘၣ်နပာ်လီၤဒၣ်အံၤ တမ့ၢ်တၢ်ပာ်လီၤလီၤ. မ့ၢ်တၢ်ဘူၣ်တၢ်ဘါဒီး မ့ၢ်ကဆီကဆီဘၣ်. အဝဲကွၢ်ကီၢ်စနါ ကစၢၢ်ဘၣ်ဘၣ်ထီၣ်ချံ, က့ၤချံဘၣ်က့ၤထီၣ်ဒီး ဘၣ်က့ၤထီၣ်ဒီး ဟံၣ်ဒီးနပာ်ချံလီၤန့ၣ်ဒုး, လဲၤပိာ်ခံဒုးနဘျးဝဲဒီး, လဲၤဒဲးတၢ်ဒိး, တၢ်ဒိး, တၢ်ဘါ, ဟဲမဟါဟဲတၢ်ဂိၢ်သးလဲၣ်ကိၣ်, က့ၤဒီးချံဒီးဘၣ်, ဝဲတူပၢ်, ဝဲတူပၢ်ဧၢ, ဝဲတူပၢ်နကက့ၤလၢ ဝဲတူပၢ်, လဲၤခီဝဲဒီး ဝဲလိၣ်နၤန့ၣ်လဲၤခီ, အါလံဘၣ်အံၤ, ပှၤကွၢ်နၤဂ့ၤခိၣ်န့ၣ် ပဒိးန့ၢ်နၤ, ကွၢ်ယၤဂ့ၤဂၤလၢာ်န့ၣ်, ကွၢ်ယၤဂ့ၤနၤဘၣ်ပှဲၤလီၤပူၤလၢၤဘၣ်, ခိၣ်တခၢၣ်, ခိၣ်တခၢၣ်, အဖိသဒါ, က့ၤလီၤတဲာ်ယဲၢ်ဘၣ်လၢအိၣ်ဖဲလဲၣ်, ထံၣ်လၢၤဘၣ်, Monastery. က့ၤဒၣ်လီၢ်ခံလၢတဲဝဲမး, တီၢ်ဟးဂီၤဝဲဖိတဂ့ၤဧါ, ဖယါမးတဂၤစံးယဲ, ဖယါမးတဒ့တဒ့မးတကါ, တဝဲလီၤဒိ, ဝဲလီၤဒိ, ယဟးတမုာ်ဘၣ် ယကသံဒီး, အီၣ်ဒီးမၤတချုးလီၤနၤ, မၤတခဲလၢၤဘၣ်, အါလံ အါလံ, အီၣ်တချုးလၢၤဘၣ်, တမၤလၢၤဘၣ် အီၣ်တချုးလၢၤဘၣ်, အီၣ်ဒီး တမီန့ၣ်အီၣ်တချုးဘၣ် တလၢလီၤတဲာ်ဒၣ်လၢ ဒ်လီၤတဲာ်လၢလၢ, ပှၤလၢဘၣ်သး, ပှၤလၢဘၣ်သးထံၣ်ပူယီၢ်တၢ် ယကဒိန့ၢ်အဘိဘိဒ်, အလိၣ်ဒီး ကကညီဘၣ်, အီၣ်လၢခဲလၢာ်လံ, ဖဲန့ၣ်ကံယဲၢ်ဘၣ်လံဧါ, ဖဲန့ၣ်ကံယဲၢ်ဘၣ်, ပှၤအံၤအီၣ်တၢ်ခါလၢတၢ်သူၣ်အိၣ်သးအိၣ်ဒၣ်ဝဲဒုးခံကကကက, နဲတကံယါ, နဲတကံ, အတၢ်ဒီး, တၢ်န့ၣ်အီၣ်ဝဲဒီး, က့မ့ၢ်လၢပှ့ၤအါလီၤမး, မၤကဲလၢ်ဝဲလီၤ တဲကလဲၤလၢတလဲၤနီတဘျီ, ကလဲၤနီၤ, တဲဘျီနၤလၢညါလီၤနၤ, မၤသၢ, မၤဝဲလီၤ, မၤတနၢ်ဝဲဒၣ်နၤန့ၣ် အိ ကဘၣ်ဝၤလီၤနၤ, မၤတကဲဘၣ်, နီၢ်ကဲကဘျး, တၢ်ဂ့ၤဂ့ၤ တၢ်ယါန့ၣ် ဘၣ်ဝၤဆါယဲလီၤ ဝၤသးအ့န့ယဲလီၤန့ၣ်, ယဒိထူၣ်ထီလီၤ, ဘၣ်ကဘျးလံ လၢကျဲ, စံးလီၤ စံးလီၤ, တၢ်ခါန့ၣ်လၢကျဲကလီၤ, Very good, very good, very good, ဝဲ ဟးဃုအစ့, မံနီၤဖဲန့ၣ်ဒုးကဲထီၣ်ဝဲလဲၣ်, ဟးဃုအစ့, အက့ယဲၢ်ဘၣ်လူၤဃုဝဲလဲၤလၢ လဲၤကိး ဘၣ်လီၤမံဖဲန့ၣ်ဒံး.